ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ်, ပဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ယၤဒီးပဖုသီသံၣ် ပဟဲက့ၤနုာ်လီၤကဒါက့ၤ ဖဲအံၤဒီးပကတဲသကိးတၢ်အိၣ်သးလၢကဲထီၣ်သးလၢမုၢ်မဆါတနံၤညါအံၤ ဘၣ်ဃးဝဲဒၣ်ဒီးပတၢ်ပၢၢ်ဆၢ ကီၢ်သူလ့ၤဖိအတၢ်ပၢၢ်ဆၢဝဲအံၤ လၢတၢ်အိၣ်သးဒ်အံၤအဃိန့ၣ်ဒီး ဘၣ်မနုၤတၢ်အိၣ်သးလဲၤဒ်လဲၣ် တၢ်ကဒံကဒါဒီးပှၤအါဒံအါဂၤ သူၣ်လီၤစၢ်သးလီၤစၢ်ကအိၣ်ဝဲ, အဃိန့ၣ်ဒီး လၢတကတီၢ်ညါအံၤ ပအိၣ်ဒီးပဖုသီသံၣ်လၢကတဲပၠးန့ၢ်ပှၤ ဘၣ်ဃးလၢတၢ်ကဲထီၣ်သးလၢမုၢ်မဆါတနံၤညါအံၤ လၢပခိၣ်ပနၢ်ကျါမ့ၢ်ဂ့ၤ, ဒီးပှၤလၢအစးထီၣ်တၢ်ပၢၢ်ဆၢမ့ၢ်ဂ့ၤ, ဒီးလၢပှၤလၢအကမၤကတၢၢ်တၢ်ပၢၢ်ဆၢမ့ၢ်ဂ့ၤ, အဃိဒီးတဟါညါအံၤ ပအိၣ်ဒီးပဖုသီသံၣ်, အဃိန့ၣ်ဒီးတချုးဒံးလၢပလဲၤဒံးဆူ တၢ်နၢ်ဟူဒီးတၢ်ဟ့ၣ်ဂံၢ်ဘါခီဖျိလၢပဖုသီသံၣ်ဒံးဘၣ်န့ၣ်ဒီး ပသးအိၣ်တူၢ်လိာ်မုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. ခဲအံၤ လၢပဖုသီသံၣ်အိၣ်ကတဲာ်ကတီၤသးလံအဃိန့ၣ်ဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤန့ၣ်လီၤ. မ့ၢ်တၢ်ဘျုး တၢ်ဘျုးတၢ်ဖှိၣ်လီၤ. ပသးခုဒီးပစံးဘျုးစံးဖှိၣ်ဘၣ်ဖိလံၤပှၤသူၣ်ဘီၣ်သးစၢ် လၢပှၤသူၣ်က့သးပှၢ်ခိၣ်နၢ် ပသုးမုၢ်သံၣ်ဘိဒီးပဒိၣ်ပပှၢ် ထံဖိကီၢ်ဖိကမျၢၢ်ခဲလၢာ် လၢတၢ်လီၢ်ကိးပူၤကိးတီၤဒဲး လၢကီၢ်ပူၤကီၢ်ချၢ ထံဆၢကီၢ်ဆၢ ထံလီၢ်ကီၢ်ပူၤဘၣ်ကီဘၣ်ခဲဒဲးကီၢ်ခဲလၢာ် မ့ၢ်ပပှၤကလုာ် ဒိၣ်တၢ်ဂ့ၤမ့ၢ်ဂ့ၤ ဒိၣ်တၢ်တဂ့ၤမ့ၢ်ဂ့ၤ ပပှၤကလုာ်ပဘၣ်အဲၣ်လိာ်ပသးကိးဂၤဒဲးလီၤ. အဃိဒီးတဟါအံၤန့ၣ် သုကတဲဂုာ်န့ၢ်သု တၢ်ဒိတၢ်တဲာ်လၢ ဝံအကလုၢ်ကထါ သၢဒ့ဖိ, ဝံအကလုၢ်ကထါတတီၤအံၤန့ၣ် အိၣ်ကွဲးအသးလၢပှၤကညီလံာ်တၢ်စံးပာ်အပူၤ အိၣ်ကွဲးသးလၢပှၤကညီအတၢ်စံးပာ်အပူၤန့ၣ် အခိၣ်တီအိၣ်ဖျါဖဲပှၤကညီလံာ်တၢ်စံးပာ် 135, ဒီးတၢ်ဂ့ၢ်မိၢ်ပှၢ်အခိၣ်တီတခီန့ၣ်ကွဲးဒၣ် ဝံအတၢ်ကတိၤနွံ ဒီးပကဖးဒိကနၣ် 1 ဒီး 2 ဒီး 3 အဒ့ဖိန့ၣ်, ဝံအတၢ်ကတိၤနွံန့ၣ် 1 န့ၣ်တဲဝဲဒၣ်ဒ်လဲၣ်, တၢ်အခီၣ်ထံးန့ၣ် တၢ်အခီၣ်ထံးကမၣ်န့ၣ် တၢ်အကတၢၢ်ဘၣ်တသ့ဘၣ်. 2, တၢ်စးထီၣ်တၢ်အခီၣ်ထံးလၢတၢ်တတီတလိၤအဖီခိၣ်န့ၣ် တၢ်မၤလိက့ၤတၢ်လၢအကတၢၢ်တခီတန့ၢ်ဘၣ်. 3, တၢ်ဂ့ၤလၢပှၤဒုးကဲထီၣ်အီၤလၢတၢ်အၢအစုကဝဲၤန့ၣ် တၢ်ဂ့ၤဘၣ်ဆၣ် တဂ့ၤတသ့ဘၣ်. တၢတထံၣ်န့ၣ် တၢ်အခီၣ်ထံးကမၣ်န့ၣ် တၢ်အကတၢၢ်ဘၣ်တသ့ဘၣ်. တၢ်စးထီၣ်တၢ်အခီၣ်ထံးလၢတၢ်တတီတလိၤအဖီခိၣ်န့ၣ် တၢ်မၤတီမၤလိက့ၤတၢ်အကတၢၢ်တခီတန့ၢ်ဘၣ်. တၢ်ဂ့ၤလၢပှၤဒုးကဲထီၣ်အီၤလၢ တၢ်အၢအစုကဝဲၤန့ၣ် တၢ်ဂ့ၤဘၣ်ဆၣ် ဂ့ၤတသ့ဘၣ်. အဃိန့ၣ် ဒ်န့ၣ်အသိးဒီး တၢ်ဝဲန့ၣ်မ့ၢ်ဝဲဝံအတၢ်ကတိၤနွံ, ဝံအတၢ်ကတိၤနွံဒီး ပအဲၣ်ဒိးတဲဒ်လဲၣ်န့ၣ် တၢ်လၢဝံတၢ်ကတိၤန့ၣ် ပှၤဖးခီပညီအိၣ်အါမးလီၤ. အဘၣ်ဝဲကမၣ်အိၣ်, မ့မ့ၢ်ဖုဒုးအဲၣ်ဒိးတဲဒ်လီၤ, ဖုထူၣ်က့ၤအီၤဒီးတၢ်ပၢၢ်ဆၢနီၤ, ဖုထူၣ်က့ၤအီၤဒီးပဝဲပပှၤကညီပတၢ်ပၢၢ်ဆၢလၢ ပသးလီက့ၤ ပတၢ်ခွဲးတၢ်ယာ် ဒီးပထံပကီၢ်, ပကီၢ်သူလ့ၤအတၢ်သဘျ့ ကိးဂၤဒဲး သုမ့ၢ်သးလီန့ၣ် ပအဲၣ်ဒိးတဲ ပဖုလုၢ်ဒိၣ်ပှ့ၤဒိၣ်လၢန့ၣ် ပကီၢ်ခိၣ် စီၤဘးအူကၠံ ဒါလီၤန့ၢ်ပှၤကီၢ်သူလ့ၤအတၢ်လဲၤကျဲ အတၢ်ပၢၢ်ဆၢ ဒီးအပှၤကလုာ်အတၢ်သဘျ့န့ၣ် ကျဲဝဲန့ၣ်ဘၣ်, ကျဲဝဲန့ၣ်ဘၣ်, အကတၢၢ်ပမၤဘၣ်က့ၤအီၤတမ့ၢ်တၢ်ကီဘၣ်ညီလီၤ. ခဲကိာ်ဘၣ်လီၤ, တကွၢ်လၢဝံတၢ်ကတိၤန့ၣ် ခဲကိာ်န့ၣ် ပှၤဃ့ၢ်တပူၤဘၣ်, ပှၤဘၣ်က့ၤလၢကန့ၣ်လီၤ. ပှၤလၢဃ့ၢ်ပူၤဖျဲးအသးန့ၣ် ကဘၣ်တၢ်နးတၢ်ဖှီၣ်လီၤ. မ့ၢ်တပာ်လုၢ်ပာ်ပှ့ၤဝဲ ကၠီဘီအူကၠံ ကျဲလၢဒါလီၤန့ၣ် အဝဲ ပူၤဖျဲးလၢ တၢ်နးတၢ်ဖှီၣ်တန့ၢ်ဘၣ်. ပမ့ၢ်ပိာ်ကျဲဝဲန့ၣ်န့ၣ် တၢ်ကီတၢ်ခဲမ့ၢ်ဘၣ်ဘၣ်ဆၣ်နာ်က့န့ၣ် ဒ်မိၢ်ပၢ်ဖံဖုတဲဝဲ လဲၤလဲၤမ့ၢ်ပူၤကွံာ်အကီန့ၣ် ဆူညါမုၢ်လ့ၤတုၤလ့ၤတီၤ, လဲၤလဲၤမ့ၢ်ပူၤကွံာ်အကီန့ၣ် ဆူညါမုၢ်လ့ၤတုၤလ့ၤတီၤ. လၢတၢ်ဂ့ၢ်ဒ်န့ၣ်အသိးန့ၣ်ဒီး တဟါအံၤန့ၣ် ပှၤကိးဂၤဒဲး ပတၢ်ပၢၢ်ဆၢဖိခဲလၢာ် ပပာ်လုၢ်ပာ်ပှ့ၤခဲလၢာ်လီၤ. အဃိဒီးပက့ၤကွၢ်လၢဝံတၢ်ကတိၤဒီးမံၤဆါန့ၣ် တၢ်ကမၤလၢမၤပှဲၤအသးလီၤ. ဝံအကလုၢ်န့ၣ်တီလီၤ. ဒီးအဃိန့ၣ် ပက့ၤထိၣ်က့ၤဒီးမံၤဆါ လံာ်ဝံတဲဝဲပှၤဒိၣ်ဝံၤလီၢ်လီၤ ပှၤဖှီၣ်ဝံၤလီၢ် ဒီးဆၢကတီၢ်ခဲအံၤန့ၣ် ပှၤတဲတၢ်အံၤန့ၣ် ပပှၤကညီအဝံန့ၣ် တၢ်မၤသးခဲဒီးပပှၤကညီနီၤ, တမ့ၢ်တၢ်မၤသးဒီးပှၤဂၤဘၣ်. ပှၤကညီအဝံဒီးပှၤကညီအတၢ်စံးပာ်န့ၣ် တၢ်မၤသး တၢ်သ့ၣ်တဖၣ်အံၤကမၤသးလီၤ. နတြီတဲတန့ၢ် အဝံတဲပာ် အဃိဒီး တၢ်ဂ့ၢ်လၢအဝဲ ပှၤဒုးကဲထီၣ်က့ၤအီၤလၢတၢ်အၢတၢ်သီအစုကဝဲၤန့ၣ် တၢ်ဂ့ၢ်နာ်က့တဂ့ၤလၢၤ. အဃိန့ၣ် ဒ်န့ၣ်အသိးန့ၣ်ဒီး ခဲကနံၣ်အံၤန့ၣ် ခီဖျိလၢ ပကီၢ်ခိၣ်စီၤဘးအူကၠံဒါလီၤကျဲအံၤန့ၣ် ပှၤတပိာ်ထွဲဘၣ်အဃိန့ၣ် ခဲအံၤဆၢကတီၢ်န့ၣ် ဟီၣ်ခိၣ်ဒီဖျၢၣ်န့ၣ် ထံၣ်ပပှၤကလုာ်ပပှၤကညီ KNU လၢ မၤကမၣ်ဝဲ ဟီၣ်ခိၣ်ဒီဖျၢၣ် အကွီၢ်မ့ၢ်တၢ်သိၣ်တၢ်သီလၢဘၣ်ဃး မုၢ်ကျိၤဝဲၤကွာ် ပနံာ်တၢ်ကၤ ဒီးပသးကညီၤဘၣ်ပခိၣ်ပနၢ်ဖးဒိၣ်လီၤ. ပပာ်လုၢ်ပာ်ပှ့ၤအီၤ. အဃိဒီး ပတဲတၢ်ကလိၤ ယဲတမ့ၢ်လီၤကမျၢၢ်လီၤ. ပှၤမ့ၢ်စံးကွၢ်ဖုယါ နဲနမ့ၢ် KNU ကရၢဖိဧါ, ဒီးသုမ့ၢ်တဲမ့ၢ်, KNU ကရၢဖိ KNU ခိၣ်နၢ်လိၤဒီး အမၤကၤအီၤတၢ်တလိၤတဝၢ်ဘၣ်. ဘျီယဲတမ့ၢ်တၢ်တအိၣ်လၢတအိၣ်လၢတံၤဒိၣ်ကီၢ်လဲၣ်. တၢ်သ့ၣ်တဖၣ်န့ၣ် ဘၣ်ဃးလၢတၢ်မၤကၤအီၤ တၢ်မူၤတၢ်ဘှီးဒီး တၢ်လဲအီၣ်ဆါအီၣ် အဝဲပှၤကူပှၤကညီ နီၢ်ခိက့ၢ်ဂီၤသ့ၣ်တဖၣ်န့ၣ်ဒီး ကၢၤတကျိၤတကျါနာ်က့ ကဟးကၢ်ဒီးပှၤကညီန့ၣ် တၢ်သ့ၣ်တဖၣ်အံၤန့ၣ် ဟီၣ်ခိၣ်ဒီဖျၢၣ်တြီဝဲ တဲဝဲတၢ်တြီဝဲ တဲယၤဒ်န့ၣ် အဃိန့ၣ် ဒ်န့ၣ်အသိးန့ၣ်ဒီး ယဆိကမိၣ်လၢ ပဖိပလံၤမ့ၢ်မၤဝဲဒီး ကကိညၢ်တကဲးမး, ပကဲခိၣ်ကဲနၢ် ပမ့ၢ်မၤဒ်တၢ်ခါဒ်ဒီးလီၤဂာ်လၢ အဝဲ အဘၣ်ဒိဆါဒိၣ်တကဲးမး, ယဆိကမိၣ်ဒ်န့ၣ်မး, မ့ၢ်ပှၤလၢအမၤအီၤဒီးထံၣ်ဒ်လဲၣ် တၢ် ပှၤအါဂၤဒီးတၢ်ထံၣ်အါမံၤ တၢ်နၢ်ပၢၢ်အါမံၤ လၢတၢ်တဘျ့ကနံၣ်ဂ့ၤ က့ၤအဂီၢ် ပှၤကညီကဒိၣ်စိဒိၣ်ကမီၤအဂီၢ်န့ၣ်ဒီး ဃုကျဲကိးဂၤဒဲးလီၤမး, ဃုကျဲကိးဂၤဒဲး, ဘၣ်ဆၣ်နာ်က့ဒီး ပဃုကျဲခဲလၢာ်န့ၣ် ပဘၣ်ထူၣ်အီၤမး, ပဘၣ်ထူၣ်တၢ်ခိၣ်တၢ်ပျိၤ, လၢပှၤကညီတၢ်စံးပာ်ပူၤန့ၣ် တဲဝဲအိၣ်တခါ ဖုဘိၣ်မူတဲဝဲ, တၢ်ခိၣ်, တၢ်ပျိၤ, တၢ်မဲာ်တဲဒၣ်, တၢ်ခိၣ်, တၢ်ပျိၤ, တၢ်မဲာ်, တၢ်သၢမံၤအံၤန့ၣ် မ့ၢ်လိၤလီၤအသးန့ၣ် မ့ၢ်တၢ်မိၢ်ပှၢ်တဒုတဲဒၣ် တၢ်ခိၣ်ဒီးတၢ်ပျိၤတၢ်မဲာ်န့ၣ် မ့ၢ်တလိၤလီၤအသးန့ၣ် တဲဝဲမ့ၢ်တၢ်အီၣ်ပှၤလီၤ. လၢတၢ်ဂ့ၢ်ဒ်န့ၣ်အသိးန့ၣ်ဒီး ပဆၢမုၢ်လၢ်လၢပခိၣ်ပနၢ်လၢပပာ်လုၢ်ပာ်ပှ့ၤအီၤဒီးမ့ၢ်ပှၤလၢအဘူၣ်တၢ်ဒီးလဲၤတၢ်လၢပမဲာ်ညါသ့ၣ်တဖၣ်န့ၣ် ပဃ့ကညးဃီလၢလဲၤစ့ၢ်ကီးပတၢ်မ့ၢ်လိၤ, ပမ့မ့ၢ်စီၤဘးအူကၠံအဖိအလံၤလၢ ပတဲလၢပသးမၤ န့ၢ်က့ၤ ပတၢ်စိတၢ်ကမီၤဒီးတၢ်တဘျ့လၢ သုးမီၤစိရိၤဟံးဃာ်ပတၢ် တဘျုးစိၤတဘျုးဃာ်အံၤန့ၣ် ပကမၤန့ၢ်က့ၤအီၤန့ၣ်ဒီး ပကဘၣ်လဲၤကျဲဒ်န့ၣ် ဒ်ပကီၢ်ခိၣ်စီၤဘးအူကၠံဒါလီၤန့ၢ်ပှၤအသိးန့ၣ်ဒီး ပကဘၣ်လဲၤမ့ၢ်ဘၣ်လီၤ. တၢ်လွံၢ်ထံၣ်န့ၣ် ကဘၣ်လဲၤအီၤလၢဘၣ်. တၢ်လွံၢ်ထံၣ်န့ၣ် ယမ့ၢ်က့ၤကွၢ်လၢဖုပှဲၤမုၣ်တၢ်ဒိတၢ်တဲာ်လၢ လၢလူၤသးန့ၣ် တဲဝဲဒၣ်ဒ်လဲၣ်န့ၣ် ဖုပှဲၤမုၣ်န့ၣ် တဲဝဲဒၣ် တဘျီအခါ အိၣ်ဒီးအဖိအလံၤလၢအတၢ်သူၣ်ထီၣ်ဖးဒိၣ်တဖျၢၣ်အပူၤ, ဒီးတဲတကိးတၢ်ဒီးအဖိလံၤအဆၢကတီၢ်အခါန့ၣ် တၢ်ဟဲလီၤတဲာ်သီၣ်တခါ, လီၤတဲာ်မးသီၣ်ဆါဆံးဒံးဒီး တုၤလီၤလၢတၢ်ဖီလာ် ဘျီဒီး ဖုန့ၣ် တဲဝဲဒၣ် ဖိလံၤဧၢ သုလဲၤကွၢ်တၢ်မနုၤလီၤတဲာ်သီၣ်တခါလဲၣ် တဲဒၣ်. ဒီးဖိလံၤလဲၤကွၢ်, ဖိလံၤလဲၤကွၢ်ဒီးထံၣ်ဝဲလၢတၢ်လီၤတဲာ်တခါဒီး လီၤဂာ်လၢလူၤသးတဖျၢၣ်, ဒီးမ့ၢ်လၢာ်လီၤ လၢာ်ဒီဖျၢၣ်လီၤ, ဒ်သိးလူၤသးဖးဒိၣ်တဖျၢၣ်. ဘျီဒီး ဖိလံၤလဲၤကွၢ် ဘၣ်ဖုစံးကွၢ် သုကွၢ်မ့ၢ်တၢ်မနုၤလဲၣ်. တဲဝဲဒၣ်တၢ်မ့ၢ်လၢာ်တဖျၢၣ် တၢ်လီၤဂာ်လူၤသး မ့ၢ်လၢာ်လူၤသးတဲဒၣ်, ဒီးတဲဝဲဒၣ်လဲၣ်န့ၣ်, မ့မ့ၢ်လၢာ်လူၤသးဒီးသုအိးထီၣ်ကွၢ်ကိးပူၤတၢ်မနုၤအိၣ်လဲၣ်, တၢ်လၢာ်ဒီးနအိးထီၣ်ကနံၣ်, အိးတနံၣ်ဘၣ် ဖိလံၤတဲအီၤ ဖုပအိးထီၣ်တနံၣ်ဘၣ်, ပအိးထီၣ်တနံၣ်ဘၣ်, ဒီးဒ်န့ၣ်အသိးဒီး ကဲသုအိးထီၣ်မ့ၢ်တနံၣ်န့ၣ် ဟဲက့ၤကၠီၣ်, ဘျီပှၤဟဲက့ၤကၠီၣ်ထီၣ်ဝဲလၢဖုအိၣ်, ပှၤဟဲက့ၤကၠီၣ်လၢဖုအိၣ်ဒီးဖုအိးသ့ၣ်ဖးခံခီ, ဖုပှဲၤမူန့ၣ် အိးသ့ၣ်ဖးခံခီလၢလူၤသးတဖျၢၣ်, အိးသ့ၣ်ဖးခံခီဘျီဒီး လၢအပူၤန့ၣ် အိၣ်ဝဲဒၣ်လၢ ခွါယဲၢ်ဖျၢၣ်, ခွါဒ်သိးထံခွါန့ၣ် အိၣ်ယဲၢ်ဖျၢၣ်, လၢထံခွါန့ၣ် ဆီလီၤရ့ၣ်လိာ်သး, ဒ်သိးမုၢ်နံၤတဖျၢၣ် မုၢ်ထီၣ်တဖျၢၣ် ကလံၤထံးတဖျၢၣ် ကလံၤကၠီၣ်တဖျၢၣ် အိၣ်လၢခၢၣ်သးတဖျၢၣ်, အိၣ်လၢခၢၣ်သးတဖျၢၣ်န့ၣ် ဖုတဲဝဲဒၣ်ဒ်လဲၣ် ဖိလံၤခဲအံၤန့ၣ် သုအဲၣ်ဒိးကွၢ်လီၤဝဲဒ်လၢမုၢ်ထီၣ်ဧါတဲဒၣ် ဒီးဖိလံၤတဲအီၤမ့ၢ်, ပအဲၣ်ဒိးကွၢ်, သုမ့ၢ်အဲၣ်ဒိးကွၢ်ဒီးကွၢ်, ယကပျးန့ၢ်သုတဲဒၣ်. ဒီးဖုပှဲၤမူန့ၣ်ဟံးထီၣ်ဝဲဒၣ် ခွါလၢအအိၣ်ရ့ၣ်လိာ်သးဒ်သိးလိၤလိၤလၢမုၢ်ထီၣ်တဘ့ၣ်န့ၣ်, ဟံးထီၣ်ဘျီန့ၣ် ထံၣ်ဝဲလၢစုမုၢ်, ထံၣ်ဝဲလၢစုမုၢ်ဒ်သိးပှၤထံၣ်လၢမ့ၢ်န့ၣ်, ဘျီနကွၢ်လၢမုၢ်ထီၣ်န့ၣ် လီၤဝဲဒ်ပြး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  သုကွၢ်ဖိလံၤထံၣ်ဧါ, ထံၣ်, ကဲသုအဲၣ်ဒိးကွၢ်လၢမုၢ်နုာ်ဒံးဧါ, ကွၢ်လၢမုၢ်နုာ်ပအဲၣ်ဒိးကွၢ်ဒံး, ဖုဟံးထီၣ်ကဒီးလၢမုၢ်နုာ်တဖျၢၣ်, ထံၣ်ဝဲလၢစုမုၢ်လီၤ, ထံၣ်ဝဲန့ၣ်ကွၢ်လၢမုၢ်နုာ်န့ၣ် လီၤဝဲဒ်ပြးပြးပြး ဒီးဝံၤအလီၢ်ခံဘျီဒီး တဲဝဲသုအဲၣ်ဒိးကွၢ်လၢကလံၤထံးဒံးဧါ, အဲၣ်ဒိးကွၢ်လၢကလံၤထံးဒံး, အဲၣ်ဒိးကွၢ်ကလံၤထံးဒီး အဝဲဟံးထီၣ်ကဒီးလၢကလံၤထံးတဖျၢၣ်န့ၣ် ထံၣ်ကဒီးလၢစုမုၢ်, ကွၢ်လၢကလံၤထံးန့ၣ် လီၤဝဲဒ်ပြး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 , ဝံၤအလီၢ်ခံဘျီန့ၣ် သုအဲၣ်ဒိးကွၢ်လၢကလံၤကၠီၣ်ဒံးဧါ ဖိလံၤ, ပအဲၣ်ဒိးကွၢ်, အဲၣ်ဒိးကွၢ်ဒီးဟံးထီၣ်ကဒီးလၢကလံၤကၠီၣ်တဖျၢၣ် ထံၣ်ဝဲလၢစုမုၢ်လီၤ, ထံၣ်လၢစုမုၢ်ဒီးနကွၢ်လၢမုၢ်ထီၣ်န့ၣ် လၢကလံၤကၠီၣ်န့ၣ် လီၤဝဲဒ်ပြးပြးပြး, ဖိလံၤထံၣ်လံ, ထံၣ်လံ, ထံၣ်လံဘၣ်ဒီးက့ၤကျၢၤတံၢ်ဝဲ, က့ၤကျၢၤတံၢ်က့ၤဝဲဒၣ်ဘျီဒီး ဖိလံၤစံးကွၢ် ဖုဒိးလၢအခၢၣ်စးဖျၢၣ်မး အခၢၣ်စးမ့ၢ်တထံၣ်အီၤ, ဒီးဖုတဲအီၤကအံၤ အခၢၣ်စးဖျၢၣ်န့ၣ် အဆၢကတီၢ်တဘၣ်ဒံးဘၣ်တဲဒၣ်, တၢ်ဆၢကတီၢ်တဘၣ်ဒံးဘၣ်. ဒ်န့ၣ်အသိးန့ၣ်ဒီး တၢ်ဒိတၢ်တဲာ်ဝဲအံၤန့ၣ်ဒီး လၢပဂီၢ် ပဂီၢ်န့ၣ်ခဲအံၤန့ၣ် တၢ်ဟူထီၣ်သါလီၤ, ဒီးတမ့ၢ်လၢပပာ်ဒံးပာ်ကမၣ်ပခိၣ်ပနၢ်, အဝဲ လၢညါကၠိဒံးလၢဒဲကဝီၤပူၤန့ၣ် ယကနၣ်တၢ်ကစီၣ်, ယကနၣ်ဒီးတၢ်ကစီၣ်ဒီး အဝဲ ပ KNU ကရၢခိၣ်ကျၢၢ်လၢမ့ၢ်မူထူစ့ဖိန့ၣ် ယနၢ်ဟူလၢ အတဲလီၤတၢ်ကစီၣ်တဘျီ ပှၤစံးကွၢ်အီၤ, တဲဝဲဒၣ်ဒ်လဲၣ်န့ၣ်, တဲဝဲအံၤန့ၣ် ပှၤမ့ၢ်ကိးသးလၢဆွံနာ်က့န့ၣ် သးမ့ၢ်ဆွံတဒုလၢ အနၢန့ၢ်က့ၤ သးပှၤကလုာ်အကျဲ, အဝဲတဲဒ်န့ၣ်, ဒီးအနၢန့ၢ်အပှၤကလုာ်ကျဲန့ၣ် ဆွံန့ၣ် အဝဲ အနၢတၢ်န့ၣ် ပှၤကိးဆွံတကူၣ်တကး, ဆွံတကူၣ်ကးနၢတၢ်တဘၣ်တဝၢ်, မ့ၢ်ဆွံမီၤကဲဒီးအဝဲနၢတၢ်ဘၣ်အီၤ, ဆွံတကူၣ်ကးဒီး နလူၤနလီၤဘှံးစံလီၤ. အဃိန့ၣ် ဖုကတဲတၢ်ဃဲၤတယုာ်နီၤ ကနၣ်နီၤ, တၢ်စံးဝဲဒၣ်လၢပျၢၤ, လၢပျၢၤန့ၣ် အဝဲ ဖိၣ်ဃဲဂၤ, ဖိၣ်ဃဲဂၤန့ၣ်ဝဲ အဝဲလဲၤမံပှၢ်ဘၣ်လၢစီၤပၤ, လဲၤမံပှၢ်ဘၣ်လၢစီၤပၤဒ်လဲၣ်န့ၣ်, စီၤပၤတဂၤန့ၣ် တဲဝဲဒၣ်အဖိမုၣ်ဂၤန့ၣ် လဲၤပာ်ခူသူၣ်ဝဲဒၣ်လၢပှၢ်ပူၤ လဲၤပာ်န့ၢ်ဝဲဒၣ်အဆီ တၢ်ဘျုးအဆီ ဒီးအဖိမုၣ်ဂၤန့ၣ် မ့ၢ်ဝဲဒၣ် အအဲၣ်ဘၣ်ဝဲဒိၣ်ကတၢၢ်လီၤ. လဲၤပာ်လၢပှၢ်ပူၤ ဒီးမၤန့ၢ်ဝဲအလီၢ်အကျဲဒၢးကၢ် နအိၣ်တဂၤလီၤ အမူတအိၣ်တကိးတအိၣ်ဘၣ်, လဲၤပာ်ဖိ လဲၤပာ်ခူသူၣ်အဖိမုၣ်မး. အဘျီဒီးဖိၣ်ဃဲဂၤဒီးဟးဟးန့ၣ် လဲၤထံၣ်ဝဲဒၣ်လၢ ဆီဝဲအီၣ်တၢ်ခါ အဝဲဆိကမိၣ်လၢဆီမံၤအီၤ, ဆိကမိၣ်လၢဆီမံၤဝဲလဲၤပဲာ်တ့ၢ် တသ့ၣ်ညါဝဲလၢ စီၤပၤလဲၤပာ်အဖိမုၣ်တမံၤ, လဲၤပဲာ်တ့ၢ်ဘျီဒီး ကွၢ်ဆီလိာ်အီၣ်လီၤဝဲအီၣ်တၢ်ဖဲရၣ် ဆိကမိၣ်လၢဆီမံၤ လဲၤပဲာ်တ့ၢ်ဘျီဒီး အန့ၣ်ကီးလဲၤ, လဲၤဘျီဒီး ဆီလိာ်တၢ်ထံၣ်အစံၣ်စံၣ်တၢ်ဝါတ့ၢ်ဝဲဒီးတၢ်ဘၣ်တ့ၢ်, တၢ်ဘၣ်တ့ၢ်ဝဲလဲၤဖီၣ်ဝဲဒၣ်, လဲၤဖီၣ်ဝဲဒီးဆီကိးဒီး ဆီကိးဘျီဒီး စီၤပၤအဖိမုၣ်ဂၤ ဟဲစံၣ်လီၤ, စံၣ်လီၤဘျီဒီးထံၣ်လၢဖိၣ်ဃဲအဖီၣ်အဆီဒီး အဘျီဒီးဖိၣ်ဃဲတဲအီၤ အလၢဝံသးစူၤ သးဆိကမိၣ်လၢဆီမံၤဒီး မ့ၢ်နဆီဧါ, တဲတလိၣ်ဘၣ်, အအံၤ သးအိၣ်ဖဲသးတထံၣ်ပှၤကူပှၤကညီနီတဂၤဘၣ်, နဟဲတဂၤန့ၣ် တလိၣ်ဘၣ် ဟဲအိၣ်ကိးသး, လၢကိးဘျီဒီး ဖိၣ်ဃဲန့ၣ် ဆိကမိၣ်အါနီၢ်နီၢ်ပျံၤဝဲ ဆိကမိၣ် စီၤပၤဖိမုၣ်ကမၤဆံးဒိၣ်လဲၣ်ဒီး စီၤပၤဖိမုၣ်အတၢ်အိၣ်တထံၣ်တကိးထံၣ် ဖိၣ်ဃဲဘၣ်ဆၣ်ခုအဲၣ်ဒိးတိၢ်တကိးဒီး မ့ၢ်ဖိၣ်ဃဲလၢကိးပသံအီၤဖီၣ် ဖိၣ်ဃဲတဘျီ တဲတၢ်ဘျီဒီး တၢ်မုၢ်နီၢ်ဖိသၣ်ခွါဒီး ဖိၣ်ဃဲန့ၣ်ဂ့ၤဖိသၣ်ခွါကီး တဲတၢ်အိၣ်ထၢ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 ဘျီဒီး ဖိၣ်ဃဲသးက့ၤတဲဝဲဒီး ဖိၣ်ဃဲသးက့ၤတဲဝဲတဲဘျီဒီး မ့ၢ်ဖိၣ်ဃဲမုၣ်ကီၢ်, ဖိၣ်ဃဲမုၣ်ကီၢ်ဘျီဒီး ဖိၣ်ဃဲမုၣ်ကီၢ်ဘျီဒီး ပှဲၤကဲထီၣ်, ပှဲၤကဲထီၣ်, ပှဲၤကဲထီၣ်ဘျီလၢခံဘျီဒၢထီၣ်, လၢခံဘျီဒၢထီၣ်ဘျီဒီး အပၢ်အီၤန့ၣ် စံးဝဲအဖိမုၣ်နီၤ, အဖိမုၣ်န့ၣ် ဒၢထီၣ် တမ့ၢ်ဘၣ်သးလဲၤပာ်နၤန့ၣ် ပှၤကူပှၤကညီပူၤနီတဂၤဘၣ်, ပှၤတလဲၤနီတဂၤဘၣ်, နဒၢထီၣ်န့ၣ် နလဲၤတူၢ်ဒီးမတၤလဲၣ်. ဘျီဒီးအဖိမုၣ်ဒီး လၢတၢ်မ့ၢ်တၢ်တီဘျီဒီး တဲပၠးအပၢ်, ဘျီဒီးအပၢ်အသးတမုာ်, အသးတမုာ်ဘျီဒီး မၤတဘၣ်ဒီး တၢ်ကဲစီၤပၤဒီဂၤ အဖိမုၣ်ဒၢထီၣ်ဘျီဒီး အပၢ်မ့ၢ်ဖိၣ်ဃဲ, အဝၤမ့ၢ်ဖိၣ်ဃဲဒီး ဘျီဒီး ဝၤမ့ၢ်ဖိၣ်ဃဲဘျီဒီး အဝဲ ဖျီဝံၤက့ၤမး တဲဝံၤဖျီဝံၤမၤဝံၤမၤကတၢၢ်လီၤ. ဘၣ်ဆၣ်နာ်က့ဒီး အသးအီၤဒုးတမုာ်ဘၣ် စီၤပၤ အဘျီဒီး ဒွးဝဲဒၣ် တၢ်တခါအံၤဒီး စီၤပၤဒုးတအဲၣ်သးဘၣ်, တအဲၣ်သးန့ၣ် အဝဲ စီၤပၤန့ၣ် တဲဝဲသးဝဲသးမၤမ့မ့ၢ် ဖိၣ်ဃဲဒီး သးကမၤအီၤနးနးကလဲာ်လီၤမး, သးတအဲၣ်အီၤဘၣ်, သးကမၤအီၤနးနးကလဲာ်. ဘၣ်ဆၣ်ဒီးအဝဲ ဖိၣ်ဃဲန့ၣ် တချုးလၢ အမ့ၢ်ပှၤမၤနးနးကလဲာ်န့ၣ် အဝဲကူၣ်ထီၣ်ဆိဝဲလၢမဲာ်ညါဟီ, ကူၣ်ထီၣ်ဆိမဲာ်ညါန့ၣ် အိၣ်န့ၣ်ကီးတဲဝဲဒၣ် အါ သးပှၢ်ဧၢ တဲဒၣ်, သးအိၣ်ဒံးသးတအီၣ်ဘၣ်လၢ တၢ်ဖိသူဖိညီ တၢ်မံသူမံလၢ်အညၣ်, ပကလဲၤလူၤအီၣ်ဆွံယၤ တဲဒၣ်. ဘျီဒီးစီၤပၤတဲအီၤဒီး လဲၤလူၤအီၣ်ဆွံ ဆွံတအိၣ်နီဒုဒီး ဆွံတအိၣ်နီဒုဒီး တၢ်လဲၤလူၤအီၣ်လၢတၢ်မနုၤလဲၣ်. ဖိၣ်ဃဲတဲတလိၣ်ဘၣ် ယကဲနမါ ယကကဲန့ၢ်နထွံၣ်, ယကကဲန့ၢ်နထွံၣ် ယကလဲၤလူၤ, သးကကဲနထွံၣ် အခီပညီကူၣ်ဆိအမံၤပှၢ်ဃီလၢ သးကကဲန့ၢ်နထွံၣ်တဲဒၣ်. အဘျီဒီး လဲၤ အမံၤပှၢ်ဘူးထီၣ် မံၤဘူးထီၣ်ထံဘျီဝဲလဲၤဒ်သိးထွံၣ်တဒုအသိးမး, လဲၤဘျီဒီး အဝဲ လဲၤမီပသံလၢသံကိးတကိးန့ၣ်, မီမးမီလီၤ မီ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 လီၤ, အဝဲလဲၤမၤပာ်တခူပနံၤတဘိ, မီမီမီဒၣ် အမံၤပှၢ်ဘၢ ဘၢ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 ဘီ အါ တခူဖးပှၢ်အိၣ်ကဲဃ့တဘိဒီး ထွံၣ်ဒုမီကနါကဲဃ့, ဘၢမီဒီး တတယွဲၢ်စုကီးဝံထီၣ်လဲၤ, လဲၤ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 ဘျီဒီး ဖိၣ်ဃဲလဲၤကွၢ်ယိၤဟီၣ်ဖိဃးဆူဒီး မီပသံနၤ, ကဖှဲးမီမ့ၢ်မီလီၤ မီမီ, ဝဲဒီး အမ့ၢ်ပှၤထီထီၣ်ဘီဆံဘိခူၣ်, ခူၣ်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  အ့ၣ်အ့ၣ်အိၣ်ပသံလၢယိၤဖးလၢ်ဘံၣ်ဒုးဖးဒိၣ် ဘျီဒီးဟဲက့ၤဘျီဒီး ဃိးဝဲဒၣ် လဲၤဃိးလၢထံကျိ, လဲၤဃိးထံကျိဘျီဒီး ပာ်လီၤ, ပာ်လီၤ အမ့ၢ်ဘူးထံဆှၢလၢကီၢ်လၢ်ဒ့ဘီ လဲၤဃိး, လဲၤဃိးလဲၤကတီၤဝဲ တခူ လၢထံကျိ ဝဲဒၣ် အမါဂၤတမိၣ်အီၣ်သးမံၤဒီး အဝဲတဘူးအီၣ်မံၤဒီး အမ့ၢ်ပှၤဘူးလီၤကစၢ်မံၤ, အဝဲလဲၤအီၣ်သးမံၤပှၢ်မံၤကၠီ, လဲၤအီၣ်မံၤပှၢ်မံၤကၠီဘျီဒီး အမံၤပှၢ်ဂၤလဲၤကတီၤကတီၤဟဲက့ၤဖီဖီ သးအီၣ်မ့ၢ်ကွၢ် ထွံၣ်အီၣ်မ့ၢ်လၢ, ထွံၣ်အီၣ်မ့ၢ်ဘူးလၢ, ထွံၣ်အီၣ်မ့ၢ်ဘူးလၢဘျီဒီး တိၢ်ဘၣ်မ့ၢ်လၢအမံၤပှၢ် အီၣ်ခီလီၤတခူအညၣ်, ယိၤဟီၣ်အညၣ်, အီၣ်ခီလီၤဝံၤဘျီဒီးဟဲက့ၤ, ဟဲက့ၤဘျီဒီးဟဲက့ၤအိၣ်ဘျီအီၣ်လၢာ်, အီၣ်လၢာ်ဘျီဒီး အိၣ်န့ၣ်ကတၢ်မူအီၣ်ထီၣ်အသး, တၢ်မူအီၣ်သးတခူညၣ်, တဲဝဲဒၣ်အါ, ဖိခွါ, ပလဲၤလူၤအီၣ်ကးထွံၣ်ယၤ, ဘျီဒီးအမါတဲအလါ တၢ်လဲၤတမုာ်ဘၣ်ဆွံၣ်တအိၣ်နီဒု, ဘၣ်မံၤပှၢ်တဲအီၤ မ့ၢ်တၢ်န့ၣ် ယကကဲနၤဆွံၣ်တဘျီ, ယကကဲဆွံၣ်, စီၤပၤတဲတၢ်ကဲဆွံၣ်, အမါတဲဒီးနမ့ၢ်ကဲဆွံၣ်ဒီးကဲမ့ၢ်တၢ်န့ၣ်, ဘျီဒီးအဝဲဘူးထီၣ်မ့ၢ်ဘူးထီၣ်ထံဝံထီၣ်ဒီးဘီဆူ ဘျီဒီး ဘီဝံပလီၢ်မး အမီၢ်ကွၢ်မီၢ်ဝံဒီးဃဲၤဝံဒီးဘီဆူစနၤ, ပှၤလဲၤအိၣ်ထီၣ်မံၤပှၢ်အိၣ်အိၣ်အိၣ် အမံၤပှၢ်လဲၤ, လဲၤပိာ်ကဲမံၤပှၢ် ပိာ်ကဲမံၤပှၢ်တၢ်ဘူးမ့ၢ်ဆှၢထံအဘူးလၢ်လၢ်ကစၢ်ဂီၢ်, ခီပညီအီၣ်မ့ၢ်မ့ၢ်တလၢာ်ဒီး ဘုနံၤဂီၢ်ဆွံၣ်ဆး, ဘျီဒီးလဲၤ, လဲၤဘျီဒီး အမံၤပှၢ်ကဲဆွံၣ်ဒီး လဲၤ တၢ်ကွၢ်လိအမါသၢ, လဲၤမီပသ့ၣ်သ့ၣ်ကိးကိးန့ၣ် မီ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  ဘၣ်ဒီးအမၤဂၤဘၢမ့ၢ်ဘၢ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  သ့ၣ်အိၣ်ကတၢၢ် တၢ်တူၢ်လိာ်မုာ် ဘၣ်ဒီး တဲဝဲထွံၣ်ဒီးမဲာ်ဒီး နမၤတၢ်တၢ်တူၢ်နီတမံၤ ပာ်ပသ့ၣ်မ့ၢ်ပှၤဒီးဃ့ၢ်တဆံးစဘိ ပာ်ပသ့ၣ်မ့ၢ်ပှၤဒီး ဃ့ၢ်ဘိတံၢ်ဘၣ်ဒီး အမ့ၢ်ပှၤမၤတဘၣ်တၢ်ဘၢကတၢၢ်တၢ်တူၢ်နီတမံၤဘၣ် တၢ်တူၢ်နီတမံၤဘျီဒၣ် အမၤပာ်ဒီးဃ့ၢ်ဘျီ လဲၤက လဲၤလဲၤလဲၤ ဘၣ်ကီးလဲၤဘျီဒီး အဝဲလဲၤမၤပသ့ၣ်ကလၢယိၤဟီၣ်ပူၤဃးဆူန့ၣ် အကွၢ်လၢအမၤဒီး ဘၣ်ဒီး အမၤဂၤထီၣ်လဲၤကျီဘီဆူဘိ ထီၣ်ဒီးခူၣ်ပသ့ၣ်ဘ့ၣ် ခူၣ်ခူၣ်ခူၣ်ယိၤဟီၣ်ပူၤဆူတၢ်ဖးထီကွံာ်ဒီး ခူၣ်ခူၣ်ကတၢၢ်ထွံၣ်တၢ်တူၢ်နီတမံၤ ထွံၣ်ဒီးမဲာ်ဒီး နတမၤဘှံးစံးအပျၢ်ပသ့ၣ်ကမ့ၢ်ပှၤခိၣ်သးကလ့ဘီဆူဘိတထံၣ် အမ့ၢ်ပှၤဝံတကံၢ်ဘၣ်န့ၣ် မ့ၢ်ထူမ့ၢ်ဃ့လီၤတၢ်မၤတၢ်မ့ၢ်ဒီး ခူၣ်ပဘၢအသံးတခိၣ် ခူၣ်ဂၤတၢ်ပူၤတဆူၣ်ဒီး တၢ်မၤတၢ်မ့ၢ်လီၤဘှံး ဟဲက့ၤလီၤဒီး ဟဲက့ၤလီၤဒီး အဝဲ တၢ်ကဖီၣ်တၢ် လဲၤထီၣ်ဘျါထီၣ် အမ့ၢ်ဘူးလၢစ့ၢ်ခံတၢ်န့ၣ် လဲၤဘျါလၢစ့ၢ်ခံတၢ်န့ၣ် လဲၤဘျါစ့ၢ်ခံဘျီဒီး အဝဲ လဲၤလီၤလၢထံကျိန့ၣ် ဘၣ်လဲၤအီၣ်ဂီၤညၣ်ညၣ်ပီၣ်ဘီကဲထွံၣ်ဒုး အယဲအီၣ်မ့ၢ်ထွံၣ်ဆၣ်ဒိၣ်ဘၣ် ဝဲလီၤထံကျိဝဲလဲၤတီၢ်ကပၤ တီၢ်ကပၤ တၢ်န့ၢ်ကီၢ်ဘၢပလူးထါစံဃ့ညၣ်ပီၣ်ဘီ ညၣ်ဖၢဆူၣ်ညၣ်ဖၢဘျ့ တီၢ်အီၣ်တဘျီဝဲ ဟဲက့ၤ ဟဲက့ၤဖီၣ်ထီၣ်ဝဲ ဖီၣ်ထီၣ်လီၤဒီး အမ့ၢ်ပှၤဂၤအိၣ်န့ၣ် အိၣ်ဒီးလဲၤအီၣ်ဝဲမ့ၢ်ဘူး တၢ်လၢညါမးလဲၤအီၣ်မ့ၢ်ဘူး အဝဲလဲၤအီၣ်မ့ၢ်ဘူး လဲၤအီၣ်က့ၤအမၤမ့ၢ်ဘူးကၠီ အမၤဟဲက့ၤဖီၣ်တၢ်ဝံသးအီၣ်မ့ၢ်ဘူး ကွၢ်ဝဲထွံၣ်ဒုးအီၣ်အံၤတၢ်လၢာ် ဘျီဟံးထီၣ် နီၣ်တီၢ်တီၢ်ပသ့ၣ်ထွံၣ်ဒီးမဲာ်နတကျီနတကျါ နသး နမၤတၢ်တၢ်တူၢ်နီတမံၤ နအီၣ်မ့ၢ် ဘၣ်ဒီးမ့ၢ်ပှၤတၢ်မၤတီၢ်ဘျီဘၣ်ခးတကဲ တဲဒီးလၢညါနအီၣ်မၤတမံၤန့ၣ် နဟဲကဲထွံၣ်ခါနအီၣ်မၤတမံၤ တဲဝဲပအီၣ်နမ့ၢ်ဒၣ်နပာ်နထၢၣ်ကလးဒ်ဝဲပပာ်လၢစံးခံထွံၣ်နကွၢ်လဲၤထီၣ်ကီးစံးခံဧါ ထွံၣ်လဲၤထီၣ်စံးခံဘၣ်တီၢ်မဆါ အဃိန့ၣ်ဒီး အဃိန့ၣ်မ့ၢ် ပသ့ၣ်နီၣ်ထီၣ်က့ၤ ပကရၢခိၣ်ပပာ်လုၢ်ပာ်ပှ့ၤအီၤဒီး အဝဲတဲဝဲဒၣ်လၢ တၢ်ကကဲထွံၣ်တဒုလၢတၢ်ကနၢန့ၢ်က့ၤတၢ်ပှၤကလုာ်အကျဲဒီးမ့ၢ် အကဲထွံၣ်ဖဲလဲၣ်ဒု အကဲထွံၣ်လၢစီၤပၤဒုမ့ၢ် ကဲလၢဖိၣ်ဃဲဒုအဒုတီတဘၣ်မး အဃိန့ၣ်ဒီး တၢ်အံၤခါတၢ်ဃဲလီၤမး တၢ်ဃဲဒီးတမ့ၢ်ပတဲဆါပခိၣ်ပနၢ်ဘၣ် ဒီးဖဲယနၢ်ဟူအဝဲတဲဝဲလၢ ပှၤမ့ၢ်ကိးသးလၢထွံၣ်လီၤက့ၤန့ၣ် တၢ်ကကဲဝဲထွံၣ်တဒုလၢတၢ်ကနၢန့ၢ်က့ၤ တၢ်ပှၤကလုာ်အကျဲတဲဒၣ် အဃိန့ၣ်ဒီး ပဆၢမုၢ်လၢ်လၢ အဝဲမ့ၢ်နၢ်ကီးပှၤကလုာ်အကျဲလၢပှၤကလုာ်မ့ၢ်ထံၣ်က့ၤကီး အကျဲမ့ၢ်ကျဲတီဒီး ကန့ၢ်န့ၢ်က့ၤကီးအထံတဘျ့ကီၢ်တဘျ့ကိးဂ့ၤဒီးတၢ်စိတၢ်ကမီၤဒီးပသးခုလီၤမး မ့ၢ်နၢန့ၣ် အပှၤကလုာ်ကျဲလၢမုၢ်တနံၤအပှၤကလုာ်မ့ၢ်ကဲပှၤဂၤကုၢ်လီၤဒီး အလီၤဂာ်လီၤလၢ နတဲစီၤပၤကဲထွံၣ်ဒီးအကဘၣ်နီၣ်တီၢ်တၢ်န့ၣ် အမံၤကနၢက့ၤလီၤမး အကဲပခိၣ်ပနၢ်နာ်က့န့ၣ် အကဲတၢ်ဒ်ဘ့ၣ်ထံးအၢဆံဆံလီၤမး မ့ၢ်ကဲလၢအနၢန့ၢ်က့ၤ အပှၤကလုာ်အကျဲလၢကျဲမုၢ်ကျဲတီဒီး ပဆိကမိၣ်လၢအကန့ၢ်ဘၣ်မံလၤတၢ်ကပီၤလၢအပှၤကလုာ်အတၢ်စံးထီၣ်ပတြၢၤမး ဒီးမ့ၢ်နၢန့ၢ်ဝဲဒ်သိးစီၤပၤနၢဝဲခါဒီး အပှၤကလုာ်ဘှံးစံကစၢ်ဒီး အကတၢၢ်ဒီးဘီဆံဘိဘၣ်ဒၣ်မ့ၢ် ဒီးအဝဲ နတဲတၢ်ဃဲၤပူယိၤဒ်ကနၣ်မုာ်ဒီး အဝဲ ခဲခဲအံၤန့ၣ် နကဲပှၤသးပှၢ်တဂၤ အဃိဒီးယကစးလိာ်ညီနၤလီၤ. အဃိဒီးနတဲပူဒုးဝံၤလံ ခီပညီဒီးနနၢ်ပၢၢ်လံ. နာ်က့ဒီး နမ့ၢ်ကွၢ်တၢ်အိၣ်သးခဲခဲအံၤ ဘၣ်ဃးဒီးလၢ ဘၣ်အိၣ်ကံဒါလီၤတၢ်ဒ်သိးနတဲမ့ၢ်န့ၣ် ဘၣ်လံ ဂ့ၤလံ. နာ်က့ဒီးထွံၣ်လၢဟးနၢတၢ်ခဲတဒု နကနၣ်ဟီန့ၣ်မ့ၢ် အနၢသ့ၣ်အပူၤန့ၣ်မ့ၢ် လီၤနနၢ်လၢတခူအိၣ်ဧါ မ့တမ့ၢ်မ့ၢ်တအိၣ်ဘၣ်ဟီလဲၣ် လၢနတၢ်ထံၣ်တဂၤ အခဲခဲအံၤဟီန့ၣ် မၤသးဒ်လဲၣ်. မ့ၢ်နဖးဘၣ်ညီတကဲးတကဲး တဘၣ်ညီဘၣ်ဟါ နတဲကသ့ကဲကဲ ဒီးတၢ်ခါန့ၣ်ဒီး ယမ့ၢ်တဲဒီးကီကီ ယမ့ၢ်တဲဒီးကီကီ ဘၣ်မနုၤလဲၣ် ယမ့ၢ်တဲဒီး ပှၤဂၤကထံၣ်လၢယပာ်ဒ့ၣ်ပာ်ကမၣ်ကဘၣ်ဖုးခိၣ်နၢ် ဒ်ပကဲကမျၢၢ်တဂၤဒီး ပတၢ်ထံၣ်လီၤမး တမ့ၢ်ပာ်ဒ့ၣ်ပာ်ကမၣ်ဘၣ်. ပကဲလီၤကမျၢၢ်တဂၤ ဒီးယသးပှၢ်လံ. ပှၤကတဲကးယၤကီးလၢနသးပှၢ်နၤတူကယူကၢတၢ် ယဘၣ်ယိၣ်ဂီၢ်က့မး ခီပညီယသးပှၢ်ကီးလံဒီး တမ့ၢ်တကျိၤတကျါနာ်က့ဒီး ကအိၣ်ဝဲဒ်န့ၣ် တၢ်န့ၣ် အဃိန့ၣ်ဒီးဖိလံၤ တၢ်လၢယတဲသ့ဒီး ယအဲၣ်ဒိးတဲနၢ်ပၢၢ်ဖိလံၤ ဒီးပမ့ၢ်ကွၢ်က့ၤဟီန့ၣ်ဒီး ပမ့ၢ်ဆိကမိၣ်ကွၢ်က့ၤခဲအံၤဟီန့ၣ်ဒီး ပမ့ၢ်က့ၤကွၢ်အံၤတကပၤမး လၢပထူၣ်က့ၤလၢတၢ်သိၣ်တၢ်သီလၢဟီၣ်ခိၣ်ဒီဖျၢၣ် ပှၤတဂၤလၢတအိၣ်ဒီးတၢ်စိတၢ်ကမီၤဒီး ဟးထီၣ်ကွံာ်လၢမူဒါတၢ်ဖံးတၢ်မၤလံ. ဒီးအဝဲလဲၤဃုထံၣ်လိာ်ဒံးကးတၢ်ဒုးအဒုၣ်အဒါဒီး ပာ်ဖှိၣ်တဲသကိးတၢ်ဒီးတၢ်မုာ်တၢ်ခုၣ်ခါန့ၣ်ဒီး ပှၤတဟံးက့ၤအဂ့ၢ်အဝီဘၣ်. ယဆိကမိၣ်မ့မ့ၢ်ဒ်ထံဂၤကီၢ်ဂၤဒီး နမ့ၢ်တန့ၢ်ခွဲးန့ၢ်ယာ်ဒီး နလဲၤတဲအန့ၣ်ဒီး ပှၤလၢအဟံးမူဒါသ့ၣ်တဖၣ်ဒီး ကြၢးဟံးဂ့ၢ်ဝီမး, ဒီးတဟံးဝဲဘၣ်, ဒီးမ့ၢ်တဟံးဝဲမ့ၢ်တၢ်ဂ့ၢ်တၢ်ကျိၤ ဟံးဝဲတစ့ဘၣ်ဃီဒီးပတီၢ်တဘၣ်မး. ယဆိကမိၣ်မ့မ့ၢ်လၢပှၤလၢ ကၠီၣ်တၢ်သိၣ်တၢ်သီဒီး ကဘၣ်ဟံးဂ့ၢ်ဝီလီၤ. အဃိန့ၣ်ဒီး ယမၤလိဘၣ်ဝဲဒၣ် ပှၤကညီအတၢ်စံးပာ် ဘၣ်ဃးတၢ်သိၣ်တၢ်သီတခါ, တဲဝဲဒၣ်ဒ်လဲၣ်န့ၣ်, တဲဝဲဒၣ် ပှၤလၢအထုးထီၣ်တၢ်သိၣ်တၢ်သီတဂၤ, ဒီးပှၤလၢအကၠီၣ်တၢ်သိၣ်တၢ်သီတဂၤ, ပှၤခံဂၤအံၤန့ၣ် မ့ၢ်တၢ်သးကညီၤအိၣ်လၢအပူၤန့ၣ်ဖဲလဲၣ်ဂၤလဲၣ် တဲဒၣ်. ဒီးတၢ်စံးဆၢန့ၣ် တဲဝဲဒၣ် ပှၤကၠီၣ်တၢ်သိၣ်တၢ်သီတဂၤဒီး ပှၤထုးထီၣ်တၢ်သိၣ်တၢ်သီတဂၤန့ၣ်, ပှၤခံဂၤအံၤန့ၣ် တဲဝဲဒၣ် တၢ်သးကညီၤအိၣ်ဝဲဒၣ်လၢပှၤထုးထီၣ်တၢ်သိၣ်တၢ်သီတဂၤအပူၤလီၤ. မ့မ့ၢ်ပှၤကၠီၣ်တၢ်သိၣ်တၢ်သီန့ၣ် တၢ်သးကညီၤလၢအပူၤတအိၣ်ဘၣ်. ဒ်န့ၣ်အသိးန့ၣ်ဒီး အဝဲ ဘၣ်မနုၤပစံးတၢ်လဲၣ်န့ၣ် ပှၤလၢအထုးထီၣ်တၢ်သိၣ်တၢ်သီတဂၤန့ၣ် တၢ်သိၣ်တၢ်သီမ့ၢ်တဘၣ်ဒီး အဝဲဆီတလဲဝဲသ့မး. မ့မ့ၢ်ပှၤလၢအကၠီၣ်တၢ်သိၣ်တၢ်သီန့ၣ် အဆီတလဲတသ့. ပကွၢ်က့ၤခဲအံၤ ပှၤဒါလီၤဝဲမုၢ်ကျိၤဝဲၤကွာ် တၢ်သိၣ်တၢ်သီတၢ်ဘျၢလၢ ပလီၢ်ခၢၣ်သး, ပှၤလၢအကၠီၣ်တၢ်သိၣ်တၢ်သီန့ၣ် တကြၢးသးကညီၤတၢ်လၢအလီၢ်တဘၣ်ကျဲတဘၣ်ဘၣ်. ခီပညီ တၢ်လၢတၢ်သိၣ်တၢ်သီန့ၣ် ပှၤကိးဂၤဒဲးန့ၣ် မ့ၢ်လုၢ်သ့ၣ်ခါပတၢ်န့ၣ် ကဘၣ်တူၢ်ကိးဂၤလီၤမး. အဃိန့ၣ်ဒီး တၢ်သ့ၣ်တဖၣ်အံၤန့ၣ် ယသ့ၣ်ညါလၢထံဖိကီၢ်ဖိသ့ၣ်ကီးကွၢ်လုၢ်ကွၢ်စုတၢ်အိၣ်မး. တကးအမဲာ်ညါန့ၣ် ထံဂၤကီၢ်ဂၤစ့ၢ်ကီးကွၢ်လုၢ်ကွၢ်စုတၢ်အိၣ်မး. ပှၤတဖုအံၤန့ၣ် ဃ့ထီၣ်တၢ်ခွဲးတၢ်ယာ်လၢတၢ်ကပၢလီၤဆှၢလီၤအသး အဖီၣ်တၢ်သိၣ်တၢ်သီအပတီၢ်ဒ်လဲၣ်န့ၣ် ပှၤကကွၢ်ဟုၣ်ကွၢ်စုပှၤမး. ယဆိကမိၣ်ဒ်န့ၣ်မး, ပှၤကကွၢ်ဟုၣ်ကွၢ်စုပှၤလီၤ. ပှၤတကျါအံၤဒုး အဖီၣ်တၢ်သိၣ်တၢ်သီအပတီၢ်ဝဲအံၤဒုး မ့ၢ်အိၣ်ဒီးတၢ်ခွဲးတၢ်ယာ်တမ့ၢ်လၢအပၢလီၤသးသ့ဘၣ်န့ၣ် ပှၤခးကဲပှၤကအိၣ်တနီၤ, ပှၤဆိကမိၣ်ပှၤကအိၣ်တနီၤ, ထံဂၤကီၢ်ဂၤလၢအပၢညီနုၢ်ထံပၢညီနုၢ်ကီၢ်, ပၢထံအီၣ်ကီၢ်ဒီး ထံအကီၢ်, ထံဖိကီၢ်ဖိဘၣ်မုာ်ဘၣ်ခုၣ် အီၣ်ဃုာ်အီပှဲၤသ့ၣ်တဖၣ်ဒီး ကပဲာ်ထံနီၤဖးပှၤမျိုးမျိုးလီၤမး. အဃိဒီးပဆိကမိၣ်လၢ ဒိၣ်မ့ၢ်ဂ့ၤ, ဆံးမ့ၢ်ဂ့ၤ, အါမ့ၢ်ဂ့ၤ, တဂၤမ့ၢ်ဂ့ၤန့ၣ် ပကလဲၤဒ် တၢ်ဂံၢ်ဘၣ်တၢ်ကျိၤလဲၣ် မ့ၢ်ပှၤဖုဖုတဲဝဲ, တၢ်ဂံၢ်ဘၣ်န့ၣ်တၢ်ကျိၤလဲၣ်, တၢ်ဂံၢ်တဘၣ်တၢ်ကျိၤတလဲၣ်ဘၣ် တဲဒၣ်. ဒ်န့ၣ်အသိးန့ၣ်ဒီး လၢဟါနၣ်ရံၣ်န့ၣ် အဝဲ ဖုအဲၣ်ဒိးတဲပျးဒ်န့ၣ်မး အဘၣ်ကမၣ်ဒီးပှၤကိးဂၤဒဲးလၢဒိကနၣ်ဒီး ဆိကမိၣ်သကိး, ဆိကမိၣ်သကိး ခီပညီန့ၣ် တၢ်လၢတၢ်သိၣ်တၢ်သီဒီး ယဲယနၢ်ပၢၢ်ဒ်မး, တၢ်လၢတၢ်သိၣ်တၢ်သီန့ၣ် ပှၤတဂၤလၢ်လၢ်န့ၣ် အမ့ၢ်တမူထွဲမၤထွဲဒီး ပှၤလၢအကၠီၣ်တၢ်သိၣ်တၢ်သီတဂၤန့ၣ် ကဘၣ်ဟံးဂ့ၢ်ဝီလီၤမး. ပှၤလၢတမူထွဲမၤထွဲတၢ်သိၣ်တၢ်သီန့ၣ်ဒီး ပှၤလၢအကၠီၣ်တၢ်သိၣ်တၢ်သီန့ၣ် အဝဲ မ့ၢ်တဟံးဂ့ၢ်ဝီလီၤဂာ်လၢဒ်သိး လဲၤခိၣ်ခံသးဒ်သိးတၢ်စံးပာ်တဲဝဲ, တၢ်သးကညီၤက့ၤအိၣ်လၢပှၤကၠီၣ်တၢ်သိၣ်တၢ်သီဂၤအပူၤ, ပှၤထုးထီၣ်တၢ်သိၣ်တၢ်သီဂၤန့ၣ် အပူၤတၢ်သးကညီၤတအိၣ်ဖျါဒ်န့ၣ်, တၢ်မ့ၢ်တၢ်တီနီၢ်နီၢ်န့ၣ် ပှၤလၢအကၠီၣ်တၢ်သိၣ်တၢ်သီဂၤန့ၣ် အဝဲသးကညီၤတသ့ဘၣ်. မ့ၢ်သးကညီၤတၢ်န့ၣ် ဒ်သိး ကဲပတဲအဒိ ဒီးအဝဲတၢ်ခါလီၤ internet လီၤစၢ်ကဲနၤဧၢ, internet လီၤစၢ်, No internet, please check your internet. ပှၤတဂၤလၢ လၢတၢ်ဂ့ၢ်ဒ်န့ၣ်အသိးဒီး ယဆိကမိၣ်ကွၢ်ဒီး ခဲအံၤ ပက့ၤကွၢ်ဒီး မ့မ့ၢ်လၢပှၤအါဂၤထံၣ်ဒီးဆိကမိၣ်အီၤဒ်ဒီး အဝဲ လၢပထံၣ်ဘၣ်မဟါကဲတၢ်ကစီၣ်ပူၤဒီး အဝဲလဲၤထံၣ်လိာ်သးဒီး အဝဲ ဘိၣ်ကၠိမူကၠံမ့ၢ်အီၤလဲၣ် ဒီးဟံးစုကွၢ်မဲာ်လိာ်သးဒီး ယကနၣ်ဒီးလီၤဂာ်တမ့ၢ်ပှၤမၢလီၤနီတဂၤက့ၤက့ၤ, ဒီးလၢတၢ်ဃုထၢမၤလၢ ခိၣ်နၢ်န့ၣ်ဒီး အဝဲတပာ်လၢၤလၢတၢ်တီခိၣ်ရိၣ်မဲအကျါဆံးဆံး, ဒီးမံတုၤအိၣ်လၢၤလၢ တၢ်မူဒါတၢ်ဖံးတၢ်မၤလၢ KNU ကိတိာ်ခိၣ်ကျၢၢ် အမူဒါတအိၣ်လၢၤ, ဒီးအဝဲလဲၤထံၣ်လိာ်သးဒီးဟဲက့ၤ ပှၤတမၤအီၤတၢ်နီတမံၤဆံးဆံး, အဃိန့ၣ်လီၤဂာ်လၢ ပှၤကၠီၣ်တၢ်သိၣ်တၢ်သီတဖၣ်အဂၤအိၣ်ဒီးတၢ်သးကညီၤ လၢပှၤထုးထီၣ်တၢ်သိၣ်တၢ်သီအဂၤအဖီခိၣ်, မ့မ့ၢ်လၢစီၤဘးအူကၠံလၢညါဒီး အဝဲတမၤဒ်န့ၣ်မး, အဝဲထုးထီၣ်တၢ်သိၣ်တၢ်သီပာ်လီၤဝဲန့ၣ် မူထွဲမၤထွဲလီၤ. အသးသမူဒီဖျၢၣ်န့ၣ် လၢပှၤကလုာ်အဂီၢ်လုၢ်ထီၣ်ဝဲလီၤ. အတၢ်ကူၣ်ဘၣ်ကူၣ်သ့ခဲလၢာ် အတၢ်ထူးတၢ်တီၤခဲလၢာ်န့ၣ် ဟ့ၣ်လီၤအသးလၢာ်လၢာ်ဆ့ဆ့လီၤ. အဃိန့ၣ် ပတဲလၢမ့ၢ်ခိၣ်နၢ်လၢအဂ့ၤ သ့လီၤမး, အဝဲဟ့ၣ်လီၤအသး, မ့မ့ၢ်ပှၤတဂၤလၢ သးဃုအီၣ်ဘျုးလုၢ်ဖှိၣ်ဒၣ်ဝဲလီၤန့ၣ် ကၠိခံခါဆၢကတီၢ်ဖဲန့ၣ်န့ၣ် ဖံးတၢ်မၤတၢ်န့ၣ် ဟံၣ်ဖိဃီဖိအီၣ်ကျၢၤအီပှဲၤ ဘှီထီၣ်ဟံၣ်ဒိၣ်ကျိၤထီကဲထီၣ် ပှၤထူးပှၤတီၤသ့လီၤ. အခီၣ်တဃာ်န့ၣ်အိၣ်ဘၣ်စၢၤလံ, အတၢ်ထူးတၢ်တီၤဟီၣ်ခိၣ်ကပံာ်အိၣ်လံ, အမိၢ်အပၢ်စုလီၢ်ခီၣ်ခိၣ်အိၣ်လၢအိၣ်ပှဲၤလံ, ဒီးအဝဲဖျိအတၢ်ကူၣ်ဘၣ်ကူၣ်သ့တီၤပတီၢ်ထီလံ, မ့ၢ်နုာ်လီၤတၢ်ဖံးတၢ်မၤလၢအကစၢ်ဒီး အဝဲမၤအီၤဟဲဖဲစၢ်အဂီၢ်န့ၣ် အီၣ်တလဲၤအီကၠီကသ့ၣ်ညါမး. အဃိန့ၣ်ဒ်န့ၣ်အသိးဒီး အဝဲထုးထီၣ်တၢ်သိၣ်တၢ်သီ ဒီးအကစၢ်မူထွဲမၤထွဲဝဲ တဟ့ၣ်အဆူဘၣ်, တဟ့ၣ်အဃၣ်ဘၣ်, တလဲၤဒိးလီၤအဃိ ဒီးပာ်လီၤတၢ်သိၣ်တၢ်သီန့ၣ်ဒီး မၤထွဲဝဲလီၤ. တုၤလၢသးသမူန့ၣ် လုၢ်ထီၣ်လၢပှၤကလုာ်အဂီၢ်ဒီးအထံကီၢ်အဂီၢ်လီၤ. အကီၢ်သူလ့ၤကန့ၢ်တၢ်သဘျ့အဂီၢ်န့ၣ် ပဝဲလၢမ့ၢ်ဖိလံၤန့ၣ် ပဘၣ်မၤဝံၤခံလီၤ. ပှၤသးပှၢ်လၢပျၢၤတၢ်ဒုၣ်တၢ်ထူန့ၣ် ပှၤပဲာ်လီၤဒူခံဂၤန့ၣ် မ့ၢ်သံလၢနံၣ်ဖီဖီန့ၣ် ပှၤပာ်က့ၤအဖုတသ့ဘၣ်. ပှၤဘၣ်မၤဝံၤန့ၢ်က့ၤအီၤ တုၤအဝံၤမး ခုၣ်တံၢ်ခါပှၤလဲၤမၤလီၤန့ၢ်က့ၤအဘျုးကၢ်နးမး အဝဲကတၢၢ် တၢၢ်နမ့ၢ်သံန့ၣ် နမ့ၢ်တမၤဝံၤက့ၤ အဝဲက့ၤလၢပျၢၤအတၢ်မၤတဝံၤနီတဘျီတဒၣ်. အဝဲ အဃိန့ၣ် ပဝဲဖိလံၤ လၢမ့ၢ်ပှၤကညီန့ၣ် ပကီၢ်ခိၣ်စီၤဘးအူကၠံ အတၢ်ရဲၣ်တဲာ်ကတီၤလၢပဂီၢ်အံၤန့ၣ် မၤဝဲတဝံၤဒီး ပဝဲဖိလံၤပဘၣ်မၤဝံၤက့ၤန့ၣ်လီၤ. ပပာ်ပာ်တ့ၢ်န့ၢ်ပစံးတလီၢ်ဒီး ပတဘၣ်ပာ်လီၤဃီဘၣ်. ပကဘၣ်ကတီၤထီၣ်က့ၤဒီး မၤလဲၢ်ထီၣ်က့ၤအီၤလၢ ပစိၤ, ပစိၤဝံၤဒီး ပမ့ၢ်သံပဖိကအီၣ်က့ၤကဒီး, ပဖိအီၣ်န့ၣ် ပဖိမ့ၢ်သံပလံၤကအီၣ်က့ၤဒီးကဘၣ်မံၤ. အဃိန့ၣ်ဒီး ပပာ်သံဒီးပပာ်လီၤဃီအံၤပစံးအီၤဒီး အခီပညီ တဆိကမိၣ်ဒ်န့ၣ်, အဃိန့ၣ်ဒီး ခိၣ်စီၤဘးအူကၠံ ပာ်လီၤတဲာ်န့ၢ်ပှၤလၢ အတၢ်ကလုၢ်လွံၢ်ထံၣ်န့ၣ် ပမ့ၢ်ထိၣ်က့ၤသီ ပပှၤမူအတၢ်ဒိတၢ်ဒီး မုၢ်ထီၣ်မုၢ်နုာ်ကလံၤထံးကလံၤစိးန့ၣ် လၢပှဲၤလီၤ. တၢ်လွံၢ်ထံၣ်န့ၣ် အဝဲတၢ်ထိၣ်တၢ်ဒွးန့ၣ် အဒိၣ်အထီန့ၣ်အိၣ်မလဲၣ်, အိၣ်ဝဲမုၢ်ထီၣ်မုၢ်နုာ်ကလံၤထံးကလံၤစိးလီၤ. ပှၤလဲၤတၢ်ခဲလၢာ်န့ၣ် ကွၢ်ဝဲအဒီလဲၣ်ခိၣ်လၢ အဲၣ်ဒိးလဲၤလၢမုၢ်ထီၣ်ဘၣ်ထိၣ်လိမုၢ်ထီၣ်လီၤ. အဲၣ်ဒိးလဲၤလၢမုၢ်နုာ်ဘၣ်ထိၣ်လိမုၢ်နုာ်လီၤ. အဲၣ်ဒိးလဲၤလၢကလံၤထံးဒီးဘၣ်ထိၣ်လိဒီးကလံၤထံးလီၤ. အဒီလဲၣ်ခိၣ် ဘၣ်ထိၣ်ဒ်န့ၣ်, နလဲၤမုၢ်ထီၣ်ဝံၤ နလဲၤမုၢ်နုာ် နလဲၤကလံၤထံး နလဲၤကလံၤစိးဝံၤ နထိၣ်နဒီလဲၣ်ခိၣ်လိၤလိၤ နတဟးဖျိးနီတဘျီဘၣ်. နထိၣ်နဒီလဲၣ်ခိၣ်မ့ၢ်တဖျိး မ့ၢ်တလိၤဒီး နအဲၣ်ဒိးလဲၤလၢကလံၤစိး လဲၤဖျိလၢမုၢ်ထီၣ်တကျါဒၣ်လီၤ. နထိၣ်မ့ၢ်တလိၤ နထိၣ်ဒီလံၤကဘၣ်ဘၣ်. စီၤဘးအူကၠံအတၢ်ကလုၢ်လွံၢ်ထံၣ်န့ၣ် မ့ၢ်ဝဲပဂီၢ်န့ၣ် တၢ်ပၢၢ်ဆၢဂီၢ်န့ၣ်ဒီလံၤ နဘၣ်ထိၣ်မ့ၢ်ဘၣ်. နထိၣ်တဘၣ်န့ၣ် နသးလဲၤလၢကလံၤထီၣ် ကလံၤထံးဖျိလၢကလံၤစိး နသးလဲၤကလံၤစိးဖျိလၢကလံၤထံးစ့လီၤမး. အဃိန့ၣ် နဘၣ်ထိၣ်နဘၣ်နၢ်ပၢၢ်ဒီလံၤ, နထိၣ်မ့ၢ်တဘၣ်ဒီး နကျဲကမၣ်စ့မး. အဃိန့ၣ်ဒီး လၢတဟါအံၤအဂီၢ်န့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒီးတဲ ထဲအံၤဒီး သုမ့ၢ်သးဒိၣ်ဖုဒီး သုကနၣ်မ့ၢ်သုသးဒိၣ်ဖုတသးဒိၣ် မ့ၢ်ဖုဒုဖုတသးဒိၣ်သုနီတဂၤဘၣ်. ဖုမၤဂ့ၤတၢ်မူတသ့န့ၣ် ဘၣ်ဆၣ်သနာ်က့ဒီး ဖုတအဲၣ်ဒိးမၤဂီၤတၢ်ဘၣ်. အဃိန့ၣ်ဒီး ပှၤမ့ၢ်သးဒိၣ်ဖုဒီးသးဒိၣ် ဖုဒုတသးဒိၣ်သုနီတဂၤဘၣ်. ပှၤမ့ၢ်ဆိၣ်သုဒီးဖုဆိၣ်, ဖုဒုဖုတဆိၣ်သုနီတဂၤဘၣ်. တၢ်ဆိၣ်တၢ်ထုန့ၣ် ဖုသ့ၣ်ညါလၢတဂ့ၤဘၣ်မး. ဖုတပာ်ဒံးပာ်ကမၣ်ပှၤနီတဂၤ, ဖုတဲလီၤ ပှၤမ့ၢ်ဟံးန့ၢ်ဒီးဟံးန့ၢ်, မ့ၢ်ဟံးန့ၢ်ဒီး ဟံးန့ၢ်လီၤ, ပှၤလၢတဂၤဒီးတဂၤလီၤ. မူခိၣ်ဘီမုၢ်ပူၤန့ၣ် ပှၤအဂၤတဲဝဲန့ၣ် ပှၤတတုၤလီၤဆူမိၢ်လီၢ်ခိၣ် ပှၤတဲပျးလီၤတၢ်, နမ့ၢ်အဲၣ်ဒိးလဲၤဒီးနဃုကျဲဒီးနလဲၤလီၤ. ဒီးနမ့ၢ်တအဲၣ်ဒိးလဲၤဒီး နမ့ၢ်လဲၤလၢလရာ်ဒီးနလဲၤ အဲၣ်ကလီၤ, နဘူးတၢ်လၢနဂီၢ် ယဘူးတၢ်လၢယဂီၢ် ကန့ၣ်လီၤမး. ဒီးလၢဟါနၣ်ရံၣ်န့ၣ် ပအဲၣ်ဒိး ဟ့ၣ်ဂံၢ်ဘါထံဒီးအဂၤတခါန့ၣ် လၢခံကတၢၢ် ယအဲၣ်ဒိးဃ့ကညးကဒီး ပှၤလၢအတဲတၢ်ကစီၣ်လၢပကီၢ်သူလ့ၤကန့ၢ်တၢ်သဘျ့ဒီးပှၤကညီ ကိၣ်ဃူဖိအဂီၢ်န့ၣ် ယဃ့ကညးတခါလၢယသးစူၤ, တၢ်ဆိၣ်တၢ်ထုတၢ်ပာ်ဒံးပာ်ကမၣ်လိာ်သးအခါန့ၣ်ဒီး ပကဝံသးစူၤ ပှၤမ့ၢ်ပာ်ကမၣ်ပာ်ပာ်ဒၣ်ဝဲဝဲ ပမ့ၢ်သးမၤတၢ်မ့ၢ်တၢ်တီန့ၣ် ပာ်ကမၣ်ပှၤနီတဂၤတဂ့ၤ. အဝဲ နသးမၤတၢ်မ့ၢ်တၢ်တီ နပာ်ကမၣ်ပှၤန့ၣ် ပှၤတၢ်ကမၣ်ဟဲက့ၤကဲထီၣ်နတၢ်လီၤ. အဃိန့ၣ် ဖုဘှဲၣ်မုၢ်ဟ့ၣ်ဝဲတၢ်ဒိတၢ်တဲာ်လၢ မၤတယါ, နအိၣ်လၢမဲာ်ထံကလၤပူၤ အမဲာ်ညါန့ၣ် နမ့ၢ်ယၤထီၣ်နစုန့ၣ် နပှၤလၢမဲာ်ထံကလၤပူၤယၤထီၣ်စုဘျီဃီလီၤ. အဃိန့ၣ်န့ၣ် ပမ့ၢ်သးတဲတၢ်မ့ၢ်တၢ်တီတၢ်ဃူတၢ်ဖိးတၢ်အဲၣ်တၢ်ကွံန့ၣ် ပတဘၣ်ယၤထီၣ်ပစုဘၣ်. ပတဘၣ်ဆိၣ်တၢ်ထုတၢ် ပကဘၣ်မ့ၢ်ပှၤလၢဆီၣ်လီၤသး, ပမ့ၢ်ဆီၣ်လီၤပသးန့ၣ် လၢအကတၢၢ်န့ၣ် ဝံဧိၤမီၢ်ဝီၤကလုၢ်ကထါအံၤသး, မိၢ်ပၢ်ဖံဖုအတၢ်စံးပာ်စ့ၢ်ကီးအံၤသး, ပှၤလၢအဆီၣ်လီၤတဂ့ၤ ဘၣ်တၢ်ပာ်ထီၣ်ထီ, ပှၤလၢအပာ်ထီၣ်ထီန့ၣ် ဘၣ်တၢ်ဆီၣ်လီၤ. ဝၣ်ဘီၣ်ကၠိရိန့ၣ် ဝၣ်ဘီၣ်ပိ, ပှၤကၠိရိန့ၣ် ပှၤဘၣ်ကတိၤန့ၣ် မိၢ်ပၢ်ဖံဖုအတၢ်စံးပာ်အိၣ်, ယကတဲလၢမိၢ်ပၢ်ဖံဖုအတၢ်စံးပာ်လီၤမး, တမ့ၢ်လၢယကစၢ်ကးထီၣ်န့ၣ် ယကိးဒီးတဲခဲအံၤဘၣ်, အိၣ်ပာ်လၢတၢ်စံးပာ်ပူၤအိၣ်ခဲလၢာ်လီၤ. အိၣ်ကွဲးဃာ်တၢ်လၢမိၢ်ပၢ်ဖံဖု အတၢ်စံးပာ်ပူၤအိၣ်န့ၣ်ဒီး ယတဲဒ်န့ၣ် တမ့ၢ်လၢယတဲထီၣ်န့ၣ်အသီဘၣ်မး, အဃိန့ၣ်ဒီး မ့ၢ်ဘၣ်မ့ၢ်ကမၣ်န့ၣ်ဒီး ပကကကိး လၢခံကတၢၢ် သးအိၣ်ဆၢဂ့ၤဆၢဝါက့ၤ ဖိလံၤပှၤဒိကနၣ်တၢ်ဖိကိးဒံကိးနီၢ်ဂၤဒဲး ပှၤသူၣ်ဘီၣ်သးစၢ်လၢအမ့ၢ်ပှၤလုၢ်ဒိၣ်ပှ့ၤဒိၣ် မ့ၢ်ပှၤသူၣ်ဘီၣ်သးစၢ်ဒ်ယဲ ယပာ်လုၢ်ပာ်ပှ့ၤဖးဒိၣ်လီၤ. ဘၣ်မနုၤလဲၣ် ပှၤသ့ၣ်တဖၣ်မံၤမံၤထီထီ မ့ၢ်တဲပယီၤကျိာ် အရှံးလါဂ့ၤ အရှံးလါဂ့ၤလၢကမၤတၢ်လၢအပှၤကလုာ်အဂီၢ် အရှံးလါဂ့ၤ မ့ၢ်ဝဲဒ်သိးပှၤကကျိာ် အိၣ်က့ၤလီၤတခါလီၤလၢပ ဟ့ၣ်ဂံၢ်ဟ့ၣ်ဘါတဘျုးတဆံ ဒ်သိးပှၤသးတဲ ပှၤသးပှၢ်ဆူကလုာ် ပှၤဖိသၣ်မၤကလုာ် မ့ၢ်ပှၤလၢကမၤလၢအပှၤကလုာ်အဂီၢ်ဒီး ပာ်ဖျါအတၢ်သူၣ်ဒူသးဒူကဘၣ်မ့ၢ်လၢပှၤဖိသၣ်သ့ၣ်တဖၣ်လီၤ. မ့ၢ်သးပှၢ်တကျိာ်အိၣ်လီၤ ပတဲဟ့ၣ်ဂံၢ်ဘါလီၤ ဖိလံၤမ့ၢ်မၤဒီးကဲထီၣ်လီၤ ဖိလံၤမ့ၢ်တမၤဒီး နတဲန့ၣ်ဂ့ၤဒီးကဲလီၤဃဲၤပကဲလီၤတကျါ ကဲလီၤဒ်န့ၣ် အဃိဒီးလၢခံကတၢၢ် ဆၢဂ့ၤဆၢဝါ ယပှၤကလုာ်ယပှၤကညီ ကီၢ်သူလ့ၤထံဖိကီၢ်ဖိ, ကီၢ်သူလ့ၤခိၣ်နၢ်, ကီၢ်သူလ့ၤသုးမုၢ်သံၣ်ဘိ, ကီၢ်သူလ့ၤပဒိၣ်ပှၤခဲလၢာ်, မုၢ်နံၤဆူညါ မ်ယွၤတၢ်ဆိၣ်ဂ့ၤကလီၤကဒုဘံၣ်ဘၣ်က့ၤယထံယကီၢ် ဒီးယပှၤကလုာ်လၢအဒိၣ်တဂၤပၢၢ်လၢအဆံးကတၢၢ်တဂၤန့ၣ် မ့ၢ်ယတၢ်ဆၢဂ့ၤဆၢဝါဒီးမုၢ်လၢ် လၢယပူၤန့ၣ်လီၤ. တၢ်ဘျုးတၢ်ဖှိၣ်, တၢ်ဘျုး, တၢ်ဘျုး.